ကဲ ကဲ ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတမူတကိးသ့ၣ် ဟါညါယအိၣ်ဒီးတၢ်ကစီၣ်တခါအံၤ, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ page အိၣ်ဒၣ်တခါမံၤလၢ page မၤယၤ, တၢ်ကစီၣ်တခါအံၤဖဲအပူၤကွံာ်န့ၣ် တအါသီဘၣ်နီၤ, ပှၤ ကိၣ်လူးဒိၣ်မးနီၤ, viral မး ယတဲဝဲဒၣ် viral နီၤ, ခီဖျိလၢ ပှၤပိာ်ခွါအိၣ်ဒၣ်တဂၤ အမံၤလၢ Mahmoud Sadis Buba, ပှၤဝဲဒၣ် အဝဲကဲထီၣ် viral လၢကီၢ် Nigeria နီၤ, ခီဖျိမနုၤအဃိလဲၣ် တၢ်ပိာ်ခွါတဂၤန့ၣ် အဝဲမ့ၢ်ပှၤလၢအနီၢ်ဆံး, ယတဲဝဲဒၣ်လၢ ร่างเล็กที่มีภาวะแคระแกร็น တၢ်လၢ แคระ န့ၣ် မၤသးဒ်သိးကလဲၤလူၤက့ၤ, ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် အစုအခီၣ်န့ၣ် အဂ့ၤလီၤ. ဘၣ်ဆၣ်သနာ်က့ ဒ်သိးလၢပှၤတူၢ်ဆံးအမျိုးတကါနီၤ, တဒ်သိးလၢကလဲၤလူၤက့ၤဘၣ်, ကလဲၤလူၤက့ၤန့ၣ် စုဒုးခီၣ်ဒုးမ့ၢ်ဧါ, ပှၤသ့ၣ်တဖၣ်န့ၣ်ဒီး အဝဲ အစုဂ့ၤခီၣ်ဂ့ၤလီၤ. ဒ်သိးပှၤလီၤ ဘၣ်ဆၣ်သနာ်က့လၢအဝဲနီၢ်ဆံးတၢ်လီၤ. အဝဲန့ၣ်လဲၤပၢၢ်ထီၣ်ဝဲဒၣ်လၢ ယတဲဝဲဒၣ် คัดเลือกผู้สมัครทางการเมืองနီၤ, လဲၤပၢၢ်ထီၣ်ဝဲဒၣ်လၢတၢ် လီၤပြၢဝဲဒၣ်ဘၣ်ဃးဒီးလၢတၢ်ပြၢ လၢတၢ်ပၢတၢ်ပြးတကပၤ လၢကီၢ်န့ၣ် ကိးဝဲဒၣ်လၢ Nigeria လၢပၣ်တံၣ်ဖးဒိၣ် အိၣ်ဝဲဒၣ်တခါအကျါနီၤ, အဝဲလဲၤပၢၢ်ထီၣ်ဝဲဒၣ်လၢန့ၣ်ယ့ၤ Mahmoud တဂၤန့ၣ် အဝဲတဲဝဲဒၣ်လၢ သးန့ၣ်နီၤ သးဖျိထီၣ်ဝဲဒၣ် 12 တီၤ, ဒီးအပူၤကွံာ်န့ၣ် သးမ့ၢ်ဝဲဒၣ် driver သးဟးနီၣ်မီတကါ, ဒီးခဲခဲအံၤန့ၣ် သးအဲၣ်ဒိးလၢကလီၤပြၢ ခီၣ်ရ့သးလၢဘၣ်ဃးဒီးလၢ စီၤစီၤ လၢ Nigeria တကပၤနီၤ, အဝဲန့ၣ်ကလီၤဝဲဒၣ်လၢ ပၣ်တံၣ်န့ၣ် မ့ၢ်ဝဲဒၣ် All Progressive Congress နီၤ APC နီၤ, ကလီၤဝဲဒၣ်လၢ ပၣ်တံၣ်တခါန့ၣ် အခၢၣ်စးနီၤ, တနီၤနီၤန့ၣ် ထံၣ်ဝဲဒၣ်လၢပှၤဝဲန့ၣ် ပှၤကွၢ်ဝဲဒၣ်မဲာ်သၣ်မဲာ်နါန့ၣ် ပှၤတၢ်လီၤဂာ်ဖိသၣ်နၤနီၤ, ဘၣ်ဆၣ်သနာ်က့ဟီဒုး Mahmoud တဂၤန့ၣ်ဒုး ပှၤတအဲၣ်ဝဲဒၣ်ဘၣ်, တဲဝဲဒၣ်သးန့ၣ် 30 လံနီၤ, 30 လံနီၤ, တၢ်အဃိသတးဒီးန့ၣ်ဒီး ပှၤမၤတဘၣ်ဘၣ် တုၤလၢအကစၢ်တဲလီၤသးလၢသးအိၣ် 30 ဒီး 30 ဧါနီၤ, နီၢ်ကီၢ်န့ၣ် နမ့ၢ်ကွၢ်လၢအမဲာ်သၣ်န့ၣ် တၢ်ကစီၣ်တဲဝဲဒၣ် หน้าตาและร่างกายของเขาเป็นผลมาจากภาวะแคระแกร็นที่ทำให้ร่างกายไม่เติบโตตามวัย တၢ်တခါအံၤန့ၣ် အမၤသးဒ်သိးတၢ်ဆူးတၢ်ဆါတခါ တမူတကိးသ့ၣ် နမ့ၢ်ကွၢ်လၢတၢ်ကစီၣ်တဲဝဲဒၣ်န့ၣ် အမဲာ်သၣ်အက့ၢ်အဂီၤန့ၣ်ဒီး ပကတဲဒ်လဲၣ် အနံၣ်န့ၣ် လဲၤဖးယံာ်လံ ဘၣ်ဆၣ်သနာ်က့လၢအက့ၢ်အဂီၤန့ၣ် အဒိၣ်အလိၤဝဲဒၣ်အနံၣ်တချုးဘၣ် ယကန့ၣ်မး အကဲတၢ်ဆူးတၢ်ဆါတခါတၢ်တခါန့ၣ် ဒီး Mahmoud န့ၣ်တဲကဒီးဝဲဒၣ်လၢ ဘၣ်ဃးလၢနီၢ်ဒိၣ်နီၢ်ဆံး ပြံသွါန့ၣ် တဘၣ်ဃးဘၣ်တဲဒၣ် มันไม่ใช่เรื่องของผม တဘၣ်ဃးဒီးယၤဘၣ်, တၢ်လၢအဘၣ်ဃးဒီးယၤန့ၣ် ဘၣ်ဃးဒီးလၢ ပှၤဒူဖိသဝီဖိခဲခဲန့ၣ် အတၢ်လိၣ်ဘၣ်သး အတၢ်မၢသး မၢသးဟဲမၤတၢ်လၢ ပှၤဒူဖိသဝီဖိသ့ၣ်တဖၣ်အဂီၢ် และผมพร้อมที่จะทำ ဒီးသးနာ်က့န့ၣ် ready ဃာ်လံ ready သးလံ လၢကမၤတၢ်လၢ ထံကီၢ်ဒီးပှၤကလုာ်အဂီၢ် คำกล่าวนี้ซึ้งกินใจผู้คนทั้งประเทศ จนเขาได้รับฉายาว่าปาฏิหาริย์แห่งซาเรีย ဒီးပှၤဝဲန့ၣ်ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ အတၢ်ကတိၤတဖျၢၣ်အံၤ ဖဲမုၢ်ကီးလၢအတဲဝဲဒၣ်န့ၣ်ဒီး သးဟဲမၤတၢ်န့ၣ် သးဟဲနုာ်လီၤခီၣ်ရ့သးတဘျီအံၤန့ၣ်ဒီး သးဟဲနုာ်လီၤဒ်သိးလၢသးကမၤတၢ်လၢ ထံကီၢ်ဒီးပှၤကလုာ်အဂီၢ် တၢ်ဃိသတးဒီးန့ၣ် ပှၤထံဖိကီၢ်ဖိသ့ၣ်တဖၣ်နၢ်ဟူဝဲဒၣ်ဘျီန့ၣ် ပှၤ တၢ်ဘၣ်သူၣ်ဘၣ်သးနၤဧၢ တဲဝဲဒၣ်ပှၤဝဲန့ၣ်န့ၣ် ပှၤကိးန့ၢ်အမံၤန့ၣ် ပှၤကိးလၢ ปาฏิหาริย์แห่งซาเรีย တၢ်လီၤလိၢ်လီၤလးလၢကဲထီၣ်အသးလၢ Zaria တၢ်လၢ Zaria န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢ Mahmoud အဒ့ပီးလီၢ် บางคนมองว่าเขาคือสัญลักษณ์ของการเมืองที่เปิดกว้างมากขึ้น တနီၤနီၤထံၣ်ဝဲဒၣ်လၢပှၤဝဲဒုး ကမ့ၢ်ဝဲဒၣ်တၢ်ဆီတလဲသးလၢ ကလဲၤသးလၢအဂ့ၤတကပၤ ဒီးကမ့ၢ်ဝဲဒၣ်တၢ်ပာ်ဖျါထီၣ် တၢ်သူၣ်လဲသးလဲလၢဘၣ်ဃးဒီးလၢတၢ်ပၢတၢ်ပြး และเป็นแรงบันดาลใจให้กับผู้ด้อยโอกาส หรือผู้ที่แตกต่างจากคนทั่วไป กล้าออกมามีบทบาทในสังคม ဒီး တၢ်ဂ့ၢ်တၢ်ကျိၤတခါအံၤဒီး ကဒုးကဲထီၣ်ဝဲဒၣ် သးတၢ်ဂံၢ်တၢ်ဘါ လၢပှၤလၢအအိၣ်ဒီး လၢပှၤလၢအတအိၣ်ဒီးတၢ်ခွဲးတၢ်ယာ်ဘၣ်သ့ၣ်တဖၣ်, ဒီးတကးဒံးဘၣ် ပှၤလၢအက့ၢ်အဂီၤတလၢတပှဲၤဘၣ်သ့ၣ်တဖၣ်န့ၣ် အဂီၢ်စ့ၢ်ကီး. ဘၣ်ဆၣ်သနာ်က့ တၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤတဂၤအံၤန့ၣ် အတၢ်ဂ့ၢ်တၢ်ကျိၤန့ၣ် အဘျံးအသး, ယိၤတဲဝဲဒၣ်လၢ เรื่องราวกลับพลิกผันอย่างรวดเร็ว လၢခံန့ၣ်ဒီး တမူတကိးသ့ၣ် တၢ်မ့ၢ်တၢ်တီန့ၣ် ဖျါထီၣ်ဝဲဒၣ် ပှၤပာ်ဖျါထီၣ်ဝဲဒၣ် ဘၣ်ဃးဒီးလၢအတၢ်အုၣ်သးအလံာ်လဲၢ်, ဒီးလၢ အလံာ်အိၣ်ဖျဲၣ်နီၤ ယိၤတဲဝဲဒၣ် ใบเกิด လံာ်လၢဘၣ်ဃးဒီးလၢဘၣ်ပိာ်တ့ၢ်လၢတၢ်ဂီၤ, ဝံၤလီၤန့ၣ်ဒီး လံာ်လဲၢ်လၢဘၣ်ဃးလၢကၠိ ဘၣ်ဃးဒီးလၢတၢ် လၢဘၣ်ဃးလၢ passport သ့ၣ်တဖၣ်န့ၣ် ဖျါထီၣ်ဝဲဒၣ်ဘျီဒုး တမ့ၢ်တၢ်ဂ့ၤဘၣ်နီၤ. ပှၤတဂၤန့ၣ် အိၣ်ဝဲဒၣ် 16 နံၣ်ဒံးလီၤ, တမ့ၢ် 30 ဘၣ်. ကၠိသရၣ်လၢတၢ်မၤလိဘၣ်အီၤတဂၤန့ၣ်ဒီး တဲဝဲဒၣ် ပဝဲန့ၣ် အကလဲၤအိၣ်နံၣ်သၢဆံသ့ယါလဲၣ်. ဖဲအထီၣ်ဝဲဒၣ်ဃုတီၤနွံတီၤအခါန့ၣ်ဒီး သးမၤလိဘၣ်အီၤလၢသးကစၢ်လီၤ. ဒီးတုၤလၢတၢ်ဂ့ၢ်တၢ်ကျိၤတခါအံၤန့ၣ် ပၢၢ်ထီၣ်ဝဲဒၣ်လီၤဒုး နမၤမူၣ်တဂၤန့ၣ် အမံၤနအုၣ်လၢကၠီ, ဘၣ်ဆၣ်သနာ်က့ ဖဲတၢ်ဂ့ၢ်တၢ်ကျိၤစးထီၣ်သးသီသီခါန့ၣ်ဒီး ပၣ်တံၣ် လၢမၤမူၣ်တဂၤအံၤလဲၤနုာ်လီၤ အိၣ်ဒီးအီၤန့ၣ်ဒီး အဝဲဟဲထီၣ် ကတိၤဒ်သိးလၢကတိၤ အိၣ်ဝဲဒၣ်လၢမၤမူၣ်တကပၤမ့ၢ်နီၤ တဲဝဲဒၣ်လၢမၤမူၣ်န့ၣ်ဒီး အတဲတၢ်မ့ၢ်တၢ်တီ ဘၣ်ဆၣ်သနာ်က့တုၤလၢတၢ်အုၣ်သးဖျါထီၣ် ကွ့ၢ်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 လီၤဒုး ပၣ်တံၣ်တခါအံၤန့ၣ် အဝဲဖျိးဝ့ၤမၤမူၣ်တထံၣ်ဃီဃီလီၤ. မၤမူၣ်နာ်က့ဟီဒုး အကစၢ်န့ၣ်ဒီး ယိၤတဲဝဲဒၣ်လၢ ထီၣ်တိၤဧါ ထုးထီၣ်ကွံာ်အသးထံၣ်ဃီဃီစ့ၢ်ကီးလီၤ. နမ့ၢ်ကွၢ်လၢတၢ်သိၣ်တၢ်သီတၢ်ဘျၢ ဘၣ်ဃးလၢမၤမူၣ်တဂၤအံၤဒီး အတၢ်ဖံးတၢ်မၤတဘျီညါန့ၣ် ကမၣ်ဝဲဒၣ်တၢ်သိၣ်တၢ်သီပၢပၢလီၤ တမူတကိးသ့ၣ်, ကမၣ်တၢ်သိၣ်တၢ်သီပၢပၢလီၤ. ဒီးတကးဒံးဘၣ်န့ၣ်ဒီး ပှၤအါဒံအါဂၤန့ၣ်ဒီး လီၤကမၢကမၣ်ဒိၣ်မးနီၤ. ပှၤဝဲအံၤန့ၣ် အဟဲနုာ်လီၤလၢတၢ်လီၢ်တတီၤန့ၣ်သ့ယါလဲၣ်. ပၣ်တံၣ်လၢအလဲၤ လၢအဃုထၢဝဲဒၣ်မၤမူၣ်တဂၤန့ၣ် တမ့ၢ်ပၣ်တံၣ်လၢအမံၤဆံးဆံးဖိဘၣ်. ယိၤတဲဝဲဒၣ် ระดับประเทศ အပတီၢ်န့ၣ် တမီၢ်သးလၢ ภูมิใจไทย လၢ เพื่อไทย ဧါ. ဘၣ်ဆၣ်သနာ်က့ဟီဒုး အဝဲ မ့ၢ်အတၢ်န့ၣ် အတၢ်ကမၣ်နီၤယါလဲၣ်. အဝဲဃုထၢလၢမၤမူၣ်တဂၤအံၤ မ့ၢ်ပှၤအိၣ်လၢအလီၢ်ခံတဂၤဂၤဃီ ဒ်သိးယိၤတဲဝဲဒၣ် หรือว่ามีผู้อยู่เบื้องหลัง เกี่ยวกับเรื่องนี้กันแน่ ပှၤတမူတကိးသ့ၣ် အနီၢ်ဆံးဆံး တဲလီၤသးလၢအိၣ်နံၣ်30 ဘၣ်ဆၣ်သနာ်က့ နကွၢ်လၢလံာ်အိၣ်ဖျဲၣ်လီၤဒုးအိၣ်16 နံၣ်လီၤ. မ့မ့ၢ်ယၤဒုးယတမၤဘၣ် ဘၣ်ဃးလၢတၢ်ဂ့ၢ်တၢ်ကျိၤယၤဒုး ပှၤလီၤဟီၣ်စးတပှၢ်လီၤဟီစနၤ အဝဲန့ၣ် ပှၤကတဲအီၤနဂ့ၢ်နကျိၤန့ၣ် စးထီၣ်ဝဲလၢနကစၢ်တုၤလၢနလံၤနလိၤန့ၣ် အဝဲ အတလီၤမၢ်နီတဘျီလၢၤဘၣ် အဝဲန့ၣ် ကနၢအုၣ်ဒီးယုၢ်လီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.